စဝးဒံခး ဂီၤနံၤဟါလၢအဂ့ၤ FC လီၤအဲၣ်ဒီးပြံသးအဒိၣ်တၢ်ဂ့ၤကိးဂၤကိးဂၤနီၤ, ကဲတနံၤညါပဟဲတိၢ်လိာ်သးလံနီၤ. တနံၤညါအံၤ 5 လပိုင်း ကွၢ်လၤဝါထီၣ်အသီ 20 နီၤ. ကဲ ဘၣ်ဆၣ်တနံၤညါအဂၤတအိၣ်ဘၣ်, အိၣ်ဝဲတၢ်ကစီၣ်တမံၤနီၤ. တၢ်ကစီၣ်န့ၣ်ဘၣ်ဃးဒီးဒ်သိးလဲၣ်, အဝဲမုၢ်ဂၤ သးပှၢ်အသး 47 နံၣ်ဂၤန့ၣ် ဒီးပှၤဖိဒံဖိသၣ်ဝဲ ယဲၢ်ဂၤနီၤ, အဝဲမၤသံဝဲဘျီဒီး အလဲၤတၢၤအီၤလၢကမါပူၤနီၤ. ကဲ မ့ၢ်အမၤသံဝဲဒ်လဲၣ်, မ့ၢ်အလဲၤတၢၤဝဲဒ်လဲၣ်မ့ၢ်လဲၣ် ကဲ, မ့မ့ၢ်ဒ်န့ၣ် ပကလဲၤကနၣ်ဘၣ်တကိးနီၤ. ကဲ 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 မုၢ်ဂၤသးပှၢ်ဒီး ဖါတံၢ်သးပှၢ်အိၣ်ခံဂၤနီၤ. ပှၤခံဂၤန့ၣ်ဒီး အ့ၣ်သးကိးမုၢ်ဆ့ၣ်ခါဝီလံနီၤ. အီသံးယဲၢ် ဘၣ်ဆၣ်ဒီးဝဲလၢမုၢ်ဂၤသးပှၢ်တဂၤန့ၣ်ဒီး အသး 40 ဘျဲၣ်နီၤ. မ့ၢ်မ့ၢ်န့ၣ် 40 ဘျဲၣ်ဒီး သးပှၢ်တဒိၣ်လၢယံၤဘၣ်နီၤ. ပကတဲလၢသးပှၢ်လီၤနီၤ. မုၢ်ဂၤတဂၤန့ၣ်ဒီး ယိၤကီၢ်လီၤနီၤ, ယိၤလီၤနီၤ. ဖဲယိၤကီၢ်လီၤန့ၣ် တၢ်မ့ၢ်သးယတတဲဘၣ်အမံၤသၣ်ဘၣ်, ယကတဲဘၣ်အဂ့ၢ်အကျိၤခီလီၤနီၤ. မုၢ်ဂၤတဂၤန့ၣ် အတ့သးဒ်သိးလၢအဝဲ အတလၢပှဲၤဘၣ်နီၤ, အတတုၤလီၤဘၣ်နီၤ. ဒ်လၢပှၤကညီတဲဝဲဒ်လဲၣ်, ထံစဲးပျံၤ အဝဲတတုၤလီၤဘၣ်နီၤ, ပကတဲယၤန့ၣ်နီၤ. ကဲ, တချုးပတဲ အဝဲမုၢ်ဂၤအဂ့ၢ်ကျိၤဒီးဘၣ်ဒီး ဒ်သိးလၢအဝဲ ပှၤဘၣ်မူဘၣ်ဒါယဲၢ်ဘုၣ်ယဲၢ်သးကျါန့ၣ် အိၣ်ဖဲန့ၣ် နၢ်ဟူဝဲဒ်သိးလၢအဝဲပှၤလဲၤတဲဘၣ်သု လၢကၠိတဖျၢၣ်န့ၣ်တဲဝဲ, အိၣ်လဲၣ်ကၠိတဖျၢၣ်န့ၣ် အိၣ်လဲၣ်ထံကမါဖးဒိၣ်တဘ့ၣ်နီၤ. ထံကမါဖးဒိၣ်တဘ့ၣ်အပူၤန့ၣ်ဒီး အိၣ်အိၣ်ဒီးဖိဒံဖိသၣ်ကျါလဲၤထံၣ်ဝဲလၢဒီး မုၢ်ဂၤတဂၤန့ၣ်ဝဲ အသံကၠိၣ်နီၤ. အသံကၠိၣ်ဒ်သိးလၢအဝဲဘၣ်ဒိဘၣ်ထံးဒ်သိးလၢအခိၣ်သၣ်ခံသၢဖးပတီၢ်မုၢ်သၢမုၢ်သၢဖးအီၤနီၤ. တဘျီညါန့ၣ်န့ၣ် အဝဲလဲၤကဲဝဲဒီး အဝဲလဲၤတၢၢ်ဝဲဒီးယဲၢ်သးနီၤ. လဲၤတၢၢ်ဝဲဒီးယဲၢ်သးဘျီန့ၣ် ယဲၢ်သးဟဲကွၢ်ဝဲဒီး ယဲၢ်သးထုးထီၣ်ဘျီဒီး မ့ၢ်မုၢ်တဂၤမၤသံမၤသံလဲၣ်ဒီး ယဲၢ်သးန့ၣ်ဝဲ ကဘၣ်ဟးဃုသ့ၣ်ညါဝဲ ကဘၣ်ဟးဃုလ့ၣ်လၤဝဲ တုၤဝံၤမးနီၤ. ဖဲန့ၣ်ဒီး ယဲၢ်သးန့ၣ် ဟးဃုသ့ၣ်ညါဝဲ ဃုလ့ၣ်လၤဝဲဖဲအဆၢကတီၢ်န့ၣ် အဝဲဒ်သိးလဲၣ်ဒီး ဖုသးပှၢ်န့ၣ်ဝဲ တထံၣ်ဃီလီၤ. တၢခံသၢန့ၣ်ဝဲ အလဲၤအၢၣ်သးနီၤ. အလဲၤအၢၣ်သးဒ်လဲၣ် ဝဲတဲဝဲ သးမါဒ်သးကစၢ်လီၤမၤသံတဲဝဲ, သးလဲၤတၢၢ်လီၤဖဲန့ၣ်ဖဲန့ၣ်ဖဲန့ၣ်, လၢထံကမါပူၤကန့ၣ်ကန့ၣ်ကန့ၣ်, အတဲတၢ်လီၤလၢဘၣ်လီၢ်ဘၣ်စးက့ၤမးလီၤ. ဒီးဘၣ်လီၢ်ဘၣ်စးအခိၣ်ဃိန့ၣ်ဒီး ယဲၢ်သးဝဲဒီး အ့ၣ်တၢ်ဘၣ်လီၢ်ဘၣ်စးမီၢ်ညါဒီး မ့ၢ်ထူဝဲအမၤသံဂၤန့ၣ် မၤသံကဒါမၤဂၤန့ၣ်နီၤ. တဘျီညါန့ၣ်ဒီး ယဲၢ်ဘုၣ်ယဲၢ်သးဒီး ဖီၣ်ထီၣ်ဝဲလၢဝဲ က့ၤကွဲလၢဆိးန့ၣ်နီၤ. ပှၤပြိးဝဲလၢဆိးပူၤန့ၣ် တုၤလၢအခါနီၤ. အခိၣ်ဃိန့ၣ် အဝဲမ့ၢ်အဝဲဧါ တမ့ၢ်အဝဲဧါဒီး တၢ်လၢယဲၢ်သးမ့ၢ်န့ၣ် ဟးဃုသ့ၣ်ညါတၢ်တုၤလၢထံဆးလီၤနီၤ. အိၣ်အိၣ်ဒီး အၢၣ်သးမုၢ်နီၢ်ယၤန့ၣ် မ့ၢ်အကမ့ၢ်ယၤဒီး ဒ်သိးလၢပှၤကိးဝဲဒ်လဲၣ် ကျီမူကၠီပ့ၣ်နီၤ. ကျီမူကၠီပ့ၣ်န့ၣ် ဒ်သိးလၢအဝဲ camera ဒီး အဒၢးတဖျၢၣ်တဖျၢၣ်အိၣ်ဒီး အဝဲဒ်သိးလၢအဝဲ camera နီၤ, camera အဝဲဖီၣ်လီၤတၢ်ဒ်သိးလၢ ပှၤမ့ၢ်မၤတၢ်န့ၣ်မ့ၢ်န့ၣ် အဖျါကၠိန့ၣ် ယဝဲယကွၢ်တဘၣ်ယံၤဘၣ်နီၤ. ကွၢ်လၢယိၤဃီန့ၣ် ကျီမူကၠီပ့ၣ်နီၤ. အခိၣ်ဃိန့ၣ် အဝဲဖီၣ်ဒီး camera န့ၣ် အသ့က့ၤအိးထီၣ်ကွၢ် ဃဲးဃဲးဃဲးဘျီန့ၣ် ဒီးယဲၢ်ဘုၣ်ယဲၢ်သးဒီးအိးထီၣ်ဝဲ computer ဒီး computer နီၤ, computer ဘျီန့ၣ် ဆီၣ်လီၤဝဲတဲာ်တဲာ်တဲာ်ဘျီန့ၣ် အဖျါထီၣ်ဝဲဒ်သိးလဲၣ်ဒီး ပှၤဖိသၣ်န့ၣ်ဝဲ ယဲၢ်ဂၤနီၤ, ပှၤဖိသၣ်ဝဲရူၢ်ဖိဒိၣ်အသီကျါနီၤ, ယဲၢ်ဂၤန့ၣ်ဝဲ ဆီၣ်ဆီၣ်ဆီၣ်ဝဲအဖျါထီၣ်ဝဲ အဖျါထီၣ်ဝဲဒ်သိးလၢ မၤဒၢၣ်မုၢ်ဂၤ သးပှၢ်ဒ်သိးလၢတပံၤတကၠီဂၤန့ၣ်နီၤ. ထံဃီန့ၣ် အဝဲပှၤဟးဃုသ့ၣ်ညါဝဲလီၤနီၤ, ဘျီညါယဲၢ်သးဟးဃုသ့ၣ်ညါသ့ၣ်ညါသ့ၣ်ညါဘျီန့ၣ် ပှၤဖိသၣ်တကျါန့ၣ် တမ့ၢ်ပှၤအဂၤဘၣ်, အကဲ ယဲၢ်ဘုၣ်ယဲၢ်သးဒီးအဖိဒိၣ်ကၢ်လံၤ အသူၣ်မံၤပၢ်ခဲလၢာ်လီၤနီၤ. ပှၤဖိသၣ်ဖိတအါန့ၢ်ဘၣ်နီၤ, အိၣ်ဝဲ 16 နံၣ်တဂၤ, မ့ၢ်ဝံၤဒီး 13 နံၣ်န့ၣ်ခံဂၤ, 14 နံၣ်န့ၣ်ခံဂၤနီၤ. ဒ်သိးလၢ ယဲၢ်သးဒီးအဖိဒိၣ်ကၢ်လံၤပၢ်ခဲလၢာ်နီၤ. အခိၣ်ဃိန့ၣ်ဒီး တဘျီညါန့ၣ်န့ၣ်ဒီး ဟးဃုသ့ၣ်ညါဝံၤဘျီဒီး ပှၤဖီၣ်ဝဲန့ၣ်ဒီး ပှၤဖိသၣ်ယဲၢ်ဂၤန့ၣ်နီၤ. ကဲ မ့မ့ၢ်ဘျီညါန့ၣ်ဒီး ဖါတံၢ်သးပှၢ်ဂၤဒီး ပတတဲလီၤဘၣ်နီၤ, အဝဲန့ၣ် အတဲလီၤတၢ်န့ၣ် အဘၣ်လီၢ်ဘၣ်စးဘျီန့ၣ် လၢဆိပူၤလံနီၤ, လဲၤအိၣ်ပာ်စၢၤလံနီၤ. တဘျီညါန့ၣ်န့ၣ် ယဲသးန့ၣ် အဝဲဒ်သိးလၢသ့ကွၢ်စးကွၢ်လီၤတံၢ်လီၤဆဲးဘျီန့ၣ် ပှၤဖိသၣ် အခံဂၤ ယဲၢ်ဂၤန့ၣ်မ့ၢ်နီၤ, ဒ်သိးလၢအဝဲပှၤဖီၣ်န့ၢ်ဒီး camera ပူၤန့ၣ် လၢ computer ပူၤန့ၣ် ပှၤဖိသၣ်ယဲၢ်ဂၤန့ၣ်ဒီး ဒ်သိးလၢအဝဲ ပှၤဆါဒၣ် အဝဲစဲးအိၣ်တခါအမဲာ်ညါန့ၣ် မၤသးအဝဲတၢ်ခံးဂၤနီၤ, တၢ်မ့ၢ်မုၣ်ကပီၤနီၤ, မုၣ်ကပီၤန့ၣ် ဒ်သိးလၢမၤဒၢဝံၤဘျီန့ၣ် အတီထီၣ်လၢအဝဲ စဲးကဲးခိၣ်နီၤ, အတီထီၣ်လၢစဲးကဲးခိၣ်ဘျီန့ၣ် တီထီၣ်ဝဲဒီး လဲၤဝဲတကုာ်ဒီး အတၢ်လီၤတဲာ်ကဒါပာ်ဒီး တီထီၣ်ဝဲတကျၢၤမးနီၤ, အိၣ်ဒီးဟံးထီၣ်ဝဲဒီး ဟံးထီၣ်ဝံၤဘျီဒီး အဝဲတီထီၣ်လီၤ, တီတီထီၣ်လီၤ နီၣ်ထီၣ်စဲးကဲးဒီး အတၢ်လီၤတဲာ်ကဒါဖူနၤ, ဝဲတဘျီညါကနၣ်ဃုာ်ဝဲလဲၤတလၢဝံၤနီၤ, လဲၤတလၢဝဲ လီၤမၢ်ပၢၢ် ဒီးလဲၤတလၢဝံၤဘျီဒီး မကၠီမကၠီဒီး ဟဲက့ၤပၢၢ်ထီၣ်ဝဲဒၣ်နီၤ, ဒ်သိးလၢအဝဲ ပှၤကွၢ်ဒီးလၢအဝဲ camera အဝဲ computer ပူၤန့ၣ်နီၤ, အဝဲ computer ပူၤန့ၣ်နီၤ ပှၤကွၢ်လီၤထံကီၢ်န့ၣ် ဟဲက့ၤကဒါဝဲနီၤ, ဟဲက့ၤကဒါထံဒီး ဆိကမိၣ်လၢအဝဲ ကဟဲက့ၤမၤစၢၤကဒါဝဲ မုၢ်ဂၤသးပှၢ်ဂၤန့ၣ် တမ့ၢ်ဝဲလဲၣ်, ပဟဲက့ၤဝဲထံန့ၣ် လွံၢ်ဂၤယဲၢ်ဂၤန့ၣ် ပထူပတီၢ်ပတဲာ်ဝဲ မူတ့ဖဲန့ၣ်, မူတ့ဘျီန့ၣ် တီထီၣ်ကဒါတဝီလီၤနီၤ, တီထီၣ်ကဒါဝီဒီး အဝဲ လဲၤတၢၤဝဲလၢကမါပူၤန့ၣ်, တဘျီညါန့ၣ်ဒီး အဝဲ ယဲသးကွၢ်လီၤဝဲဒီး ယဲသးဖီၣ်ချုးဝဲခိၣ်ဃိန့ၣ်ဒီး ယဲသးသံကွၢ်ဘျီဒီး ပှၤဖိသၣ် လွံၢ်ဂၤယဲၢ်ဂၤန့ၣ်ဘျီ အဝဲပှၤဟံးဝဲအရ့ဘျီဒီး ဒ်သိးလၢအဝဲ ဒ်သိးလၢဘၣ်လီၢ်ဘၣ်စးနီၤ, ဒ်သိးလၢအလီၢ်ကျဲန့ၣ်ဒီး ဒ်သိးလၢတၢ်သိၣ်တၢ်သီအသိးနီၤ, ပှၤဆၢက့ၤလၢဆူၣ်ပူၤန့ၣ်နီၤ. တဘျီညါန့ၣ်ဒီး တုၤလၢပှၤသ့ၣ်ညါဝဲ ပှၤဖိသၣ်ယဲၢ်ဂၤန့ၣ် အဝဲ ဟးမၤတၢ်ကန့ၣ် သ့ၣ်ညါဘၣ်လံဘျီညါဒီး ဒ်သိးလၢဖါတံၢ်သးပှၢ်မုၢ်ကိးဂၤန့ၣ် အဝဲဒုးတၢ်ကမၣ်တအိၣ်နီတမံၤဘၣ်မး, မ့ၢ်အမျိုးကလၢမ့ၢ်လဲၤအၢၣ်သးလၢအဝဲမၤသံလၢအမါန့ၣ် ယၤတဘၣ်က့ၤဘၣ်နီၤ. အခိၣ်ဃိန့ၣ် ဒ်သိးလၢအဝဲယဲသးန့ၣ် အဝဲသံကွၢ်မၤကွၢ်ဝံၤဘျီန့ၣ် အစံးကွၢ်ဝဲဝံၤဘျီန့ၣ် ဒ်သိးလၢဖါတံၢ်သးပှၢ်ဒုး မ့ၢ်တုၤပှၤသးပှၢ်မ့ၢ်ဒီး ကမၤပူၤမၤဖျဲးဝံၤ တၢ်ကန့ၣ်ယၤသ့ၣ်နီၤ. အဒိဒီး ယဲသးသံကွၢ်ဘျီဒီး ဖါတံၢ်သးပှၢ်န့ၣ်ဒီး အတၢ်ကမၣ်တအိၣ်ဘၣ်. တဘျီညါန့ၣ် ပှၤလဲၤထုးထီၣ်ကဒါလၢလဲၣ် အဝဲဆိပူၤန့ၣ်ထံၣ်ဃီလီၤနီၤ. ဟဲက့ၤထီၣ်ကဒါထံၣ်ဃီလီၤ. မ့မ့ၢ်ပှၤဖိသၣ်လွံၢ်ဂၤယဲၢ်ဂၤဒီး လဲၤအိၣ်ဝဲလၢအဝဲ ဖံသးပှၢ်အလီၢ်န့ၣ်နီၤ. ပကတဲယၤန့ၣ်နီၤ. ဒ်သိးလၢအဝဲ တမၤသံအဝဲ မုၢ်ဂၤသးပှၢ်ဒုးအခါန့ၣ် တၢ်ကဲထီၣ်သးလၢညါအိၣ်တဘျီလံ. တၢ်ကဲထီၣ်သးန့ၣ် ဒ်သိးလၢအဝဲလဲၤတမျးဖံသးပှၢ်နီၤ. အလဲၤတမျးဖံသးပှၢ်ဘျီန့ၣ် ဒ်သိးလၢအဝဲပှၤယဲၢ်ဂၤန့ၣ်လီၤနီၤ, ပှၤဖိသၣ်ယဲၢ်ဂၤန့ၣ်လီၤ. အဝဲ motorcycle ခံခိၣ်, အဝဲ ဆိုင်ကယ် န့ၣ်ခံခိၣ်, ပှၤကညီန့ၣ်ယဲၢ်ဂၤ အကဲလီၤနီၤ, ပှၤယဲၢ်ဂၤန့ၣ်လီၤနီၤ. ပှၤဆိကမိၣ်ဒီး ဘၣ်ဘၣ်သ့ၣ်ကဘၣ်ဖုးဝဲအသုစှၤနီၤ, ကဘၣ်ဖုးဝဲအသုဂၤနီၤ. အခါဒီးအဝဲဒ်သိးလၢယဲၢ်ဘုၣ်ယဲၢ်သးန့ၣ်ဒီး အိၣ်ခိးကွၢ်ဝဲလဲၤပှ့ၤနီၤ. ဘၣ်ဆၣ်ဒီးဒ်ပှၤဂၤတဲဝဲဒီး ပှၤတၢ်ကစီၣ်ပူၤတဲလီၤဝဲ ယဲၢ်ဘုၣ်ယဲၢ်သး နသုအိၣ်ဖဲန့ၣ်တဖၣ်န့ၣ် အဝဲ ကွၢ်ဂ့ၤမူနီၢ်ကဲး မၤဃံးထီၣ်နီၢ်ကဲးနီၤ. ဘၣ်ဆၣ်ဒီးစးထီၣ်တမုၢ်တနံၤညါဒီး တၢ်လီၢ်ဖဲတၢ်လီၢ်န့ၣ်ဒီး အသုဟးဃုသ့ၣ်ညါအါထီၣ်ဝံၤဒီး ဟးမၤကွၢ်ထံဆးဝဲနီၤ. ကွၢ်ဝဲမုၢ်မုၢ်နီၢ်လီၤနီၤ. တဘျီညါန့ၣ် ဒ်သိးလၢအဝဲ ကန့ၢ်အါထီၣ်ဝဲ တၢ်မူးလၢအသီက့ၤဧါ, ကန့ၢ်အါထီၣ်ဒ်သိးလၢအဝဲ လဲၤမၤဝဲတၢ်လၢအဂၤနီၤ, လဲၤမၤဝဲတၢ်လၢအဂၤလီၤဒီး မ့ၢ်ကသ့ၣ်ညါအါထီၣ်က့ၤဧါနီၤ. အခါန့ၣ် မၤကွၢ်ရုရုလီၤ တမူတကိးနီၤ. ဘၣ်ဆၣ်ဒီးပကတဲယၤလီၤနီၤ, ပှၤဖိသၣ်အခါဒီး ပတဲတမုာ်ဘၣ်နီၤ, အိၣ်ဒီးအဝဲမၤသးအနၢ်လိၤအိၣ် အိၣ်လၢအနၢ်က့ၣ်အိၣ်နီၤ. ဘၣ်ဘၣ်သ့ၣ်ဒီး ပှၤဖိသၣ်အခါဒီး အိးထီၣ်သ့တဘ့ၣ်ဖိခံဘ့ၣ်ဖိ ပှၤမၤတက့ၢ်လီၤနီၤ. ဒီးကိးပလ့န့ၣ် ယၤနၤတကၢၢ်ဘၣ်နီၤ. ယဝဲလဲၤအိၣ်မဲာ်တီၢ်လၢညါဒီး ယဘၣ်စံၣ်တဘျီလံ. ကန့ၣ်နီၤ, ဟဲဝဲဒီကါန့ၣ် ဒီးပဝဲဝီဒီး ပဟးလၢနီၢ်ခိၣ်ဒ့ဒီး အဝဲပန့ၢ်ထီၣ်ဒီးကိးပလ့န့ၣ်ဒီး အဝဲအိၣ်မတုာ်ဝဲကါ အသုဝဲအိၣ်ဒီးကါဝဲ လၢညါပဝဲပဖိသၣ်ခွါခါဒီး ပဟးကန့ၣ်လီၤ. မုၢ်နၤခါနီၤ, ယၤယၤဒ်ဒီး ကိးပလ့န့ၣ် ဟဲသွံဆီသွံဆီ လီၤတဲာ်ခီၣ်ထံးန့ၣ် ယကါအံၤဖးမးန့ၣ် ထံၣ်လိာ်သးခီၣ်ဖံးလီၤဘၣ်. တဲဘၣ်နီၢ်မံၣ်ဆူကျါန့ၣ် က့ၤတုၤလၢတၢ်လီၢ်န့ၣ် တုၤလၢဒီးအဝဲတၢ်လီၢ်မးအိၣ်အိၣ် ကွၢ်လီၤခီၣ်ထံး အဝဲနီၢ်မံၣ်ဆူအစုလဲၤလဲၤနီၤ, လၢမုၢ်ဆ့ၣ်လီၤဃီဆါလံနီၤ ဖဲစံၣ်ခါန့ၣ် သ့ၣ်ညါဆါဝဲ ခီၣ်ဘၣ်ဆူလဲၣ် အဃိသတးန့ၣ်နီၤ. ပကတဲယၤလဲၣ်ဒီး တၢ်အခါဒဲးဒီးအဝဲ မၤသးဒ်လဲၣ် တၢ်အခါဒဲးဝဲ တၢ်ရၤထီၣ်ရၤဘၣ်နီၤ, တၢ်အါထီၣ်ရုၢ်ရုၢ်လီၤ. အခိၣ်ဃိန့ၣ်ဒီး ဒ်သိးလၢတမူတကိးသ့ၣ် သုဖိသုလံၤမ့ၢ်အိၣ်က့ၤဒီး ပိာ်ခွါဝဲရူၢ်ဖိဒီး ဒိၣ်အသီဖိတကျါန့ၣ်ဒီး ကွၢ်ဟုၣ်ဝဲစဲးဖိနီၤ, ဘၣ်ဘၣ်သ့ၣ်အီသံးမုာ်ထီၣ်ဒီးဝဲ ကလဲၤမၤအၢမၤသီဝဲဒၣ်နီၤ, အခါဒီးမ့ၢ်မၤအၢမၤသီတၢ်ညီကါက့ၤလီၤနီၤ, တၢ်ဂ့ၢ်န့ၣ်နဃုဝဲကါမးနီၤ, တၢ်အၢဒီးဃုဝဲညီမးလီၤနီၤ, ပကတဲယၤန့ၣ်လီၤ. ဒ်သိးလၢဒီးပဖိပလံၤပိာ်ခွါမ့ၢ်အိၣ်ဒီး ကွၢ်ဟုၣ်ကွၢ်ဆၢဝဲတစဲးဖိနီၤ, ပကတဲယၤန့ၣ်လီၤ. ပကိၢ်သးဒ်သိးလၢဝဲကလဲၤမၤအၢမၤသီတၢ်ဒီး ကလဲၤကမၣ်ဝံၤဝဲနီၤ, လဲၤကမၤကမၣ်ဝံၤဝဲဒီးဝဲန့ၣ် လၢဆိပူၤဒုးပျူၤလီၤနီၤ. အခိၣ်ဃိန့ၣ် ပကတဲဃုဝဲ တမူတကိးကန့ၣ် ဒ်သိးလၢတတ့အိၣ်ထီၣ်ကဲမးန့ၣ်, အီၣ်လဲၤတတ့ မံလဲၤတတ့ လဲၤလဲၤတတ့နီၤ. အခိၣ်ဃိန့ၣ် တတ့န့ၣ်လီၤတိၢ်ဂ့ၤနီၤ, မ့ၢ်လီၤတိၢ်ဒီးခံပူၤကၠီလီၤ, ဒ်သိးလၢခံပူၤတကၠီဒံးဝဲဒ်ဒီး ပလီၢ်သးစဲးဖိနီၤ, ပကတဲယၤန့ၣ်နီၤ. ဘၣ်ဆၣ်ဒီးဝဲ တၢ်ကစီၣ်ဒီး တဟါညါဒီး ယဆိကမိၣ် ယကမၤကတၢၢ်မီၢ်လီၤနီၤ. မ့ၢ်တၢ်ကစီၣ်မ့ၢ်အိၣ်လၢအသီသီသီဒီး မ့ၢ်အိၣ်ထီၣ်ဒီး ယဟဲတဲပၠးလီၤတမူတကိးကွ့ၢ်ကွ့ၢ်လီၤနီၤ. ကိးမုၢ်နံၤလီၤနီၤ. တနံၤတခါ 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 ဘၣ်ဆၣ်ဒီးတမူတကိးကိးဂၤနီၤ, တမူတကိးလၢကွၢ်ယတၢ်ဂီၤမူဖျၢၣ်န့ၣ်ကဲ like, share, subscribe န့ၣ် သးပ့ၤနီၣ်နီတကဲးက့ၤနီၤ. ဆဲးကဲယၤနီၤ, ဆဲးကဲယၤနီၤ. ဘၣ်ဆၣ်ဒီး နသုအဲၣ်ဘၣ်ယသ့ၣ်ညါဒံး ယၤနာ်က့ အဲၣ်ဘၣ်သု ခဲလၢာ်လီၤနီၤ. Okay, တမူတကိးလၢကွၢ်ယတၢ်ဂီၤမူ, တမူတကိးလၢဃ့ၢ်ခ့ၣ်ဘၣ်ယၤ စံးဘျုးစံးဖှိၣ်သုတလၢာ်ကၠီနီၤ. ဘၣ်ဆၣ်ဒီးဝဲ တမူတကိး ကိးဒံကိးဂၤဒဲးနီၤ. ကဲ, မၤသ့အီၣ်အိၣ် အိၣ်ဆူၣ်အိၣ်ချ့လၢကိးဂၤဒဲး. Bye.